ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုး အိၣ်ဝဲဒၣ်ခံပတီၢ်, ဒီးဝဲဒၣ်သၢပတီၢ်, တၢပတီၢ်န့ၣ် ပကလဲၤဝဲဒၣ်လၢသုးက့တၢ ဘၣ်ဃးလၢသုးမီၤစိရိၤတၢ်ဟဲထီၣ်တၢ်ဒုးအဂ့ၢ်, ဒီးတၢ်ဂ့ၢ်တၢ်ကျိၤလၢသုးမီၤစိရိၤသုးကျိၤအနုာ်လီၤ. ဒီးပကလဲၤကဒီးလၢသုးက့ခံ အတၢ်ဒုးကစီၣ်တၢ်ပိာ်ထွဲနီၤ, တနံၤညါဒုးဆိကမိၣ်ဒုးတၢ်ကစီၣ်ဒုးကကတၢၢ်ဖဲလီၤ. ဒီးသုးက့ခံတပၤန့ၣ် အဝဲသ့ၣ်အီၤဒုး တၢ်ထီၣ်စခါရှ့ဝံၤလၢာ်လံမ့ၢ်နီၤ. ဒီးပကလဲၤကဒီးဝဲဒၣ်သၢခါတခါန့ၣ် ကမ့ၢ်ဝဲဒၣ် AA ခးလီၤဘျၢဝဲဒၣ်သုးမီၤစိရိၤကဘီ ဒုးသုး အဝဲသုးကဘီထံသၢဘ့ၣ်အဂ့ၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤဝဲဒၣ်ဒ်အံၤ, အဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA သုးက့နီၣ်ဂံၢ်တၢနီၤ လၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်သထူၣ်ကီၢ်ဆၣ်န့ၣ်နီၤ, ဖဲကိးဝဲဒၣ်နီၤ အဝဲဒၣ်ပသ့ၣ်ညါလၢ ဝ့ပၣ်ဒီးအဝဲဒၣ်ပနွဲၣ်ကျါ, ဝ့ပၣ်ဒီးပနွဲၣ်ကျါအဘၢၣ်စၢၤကျဲခိၣ်ထံးန့ၣ် ဖဲလါ February 11 သီ 2024 ဂီၤခီဂီၤဂီၤဆၢကတီၢ်န့ၣ် သုးမီၤစိရိၤအသုးကျိၤတဖၣ်ဟဲထီၣ်ဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNU သုးက့တၢပှၤဟံးတၢ်ကစီၣ်တဖၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. ဘၣ်ဃးဒီးသုးမီၤစိရိၤအသုးကျိၤအတၢ်ဟဲထီၣ်တၢ်ဂ့ၢ်အံၤ အဝဲသ့ၣ်ဟဲထီၣ်ဝဲဒၣ်ဖဲလါ February 11 သီ 2024 ဂီၤခီဂီၤဂီၤန့ၣ်လီၤ. ဒီးဟဲထီၣ်ဝဲတုၤဖဲ အဝဲကီၢ်ကးသၢသဝီမ့ၢ်နီၤ, ထိၣ်ဖိလ့ထိၣ်ဖိကံဖဲန့ၣ် ဘၢၣ်စၢၤဖဲန့ၣ်မ့ၢ်နီၤ, ကီၢ်ကးသၢသဝီကပၤဒီး အဝဲသ့ၣ် အဝဲတဆဲးထီၣ်လၢမဲာ်ညါလၢၤဘၣ်, အိၣ်ဝဲဒၣ်ဖဲန့ၣ်သ့တနံၤကျၢၤ, ဝံၤဒီး ကစဲးဟဲဝဲဆူမဲာ်ညါန့ၣ် ဟဲဝဲတဘူၣ်လၢၤဘၣ်အဂ့ၢ်ဒီး နုာ်လီၤဖီၣ်ဝဲသဝီဖိလၢသဝီပူၤ, နုာ်လီၤဖီၣ်ဝဲဒၣ်သဝီဖိလၢသဝီပူၤ, တၢ်မ့ၢ်ပှၤပှၤဂၤန့ၣ် တၢ်ဃုထၢဝဲစရီတန့ၢ်ဒံးဘၣ်, တၢ်နၢ်ဟူဝဲလၢအဖီၣ်ဝဲဒၣ်သဝီဖိ, ဒီးပှၤသဝီဖိလၢအဖီၣ်ဝဲဒၣ်တဖၣ်န့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် အတၢ်ဟဲအမၢဝဲဒၣ်သဝီဖိတဖၣ်ကဘၣ်ဟဲလၢတၢ်မဲာ်ညါ ဒ်သိးပှၤခိးထုးအီၤဒီးမ့ၣ်ပိၢ်သုတသ့တဂ့ၤ, ဒီးပှၤခိးခးသုတသ့တဂ့ၤန့ၣ် အဝဲမၢသဝီဖိဟဲထီၣ်တၢ်မဲာ်ညါ, ဒီးတဲဝဲဒၣ်ဒ်အံၤနီၤ, အဝဲဒၣ် တဲဝဲဒၣ်လၢဘၣ်ဃးဝဲဒၣ်လၢအဝဲသ့ၣ်မ့ၢ်ဟဲထီၣ်န့ၣ် KNLA မ့ၢ်ခးဝဲသ့ၣ် PDF မ့ၢ်ခးဝဲသ့ၣ်န့ၣ် အသ့ၣ်အပှၤအသုးဖိလၢအသံဒီးဘၣ်ဒိမ့ၢ်အိၣ်န့ၣ် ကခးသံကဒါက့ၤဝဲသဝီဖိသ့ၣ်တဖၣ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်အံၤန့ၣ် ဘၣ်ဆၣ်သနာ်က့ KNU KNLA သုးက့နီၣ်ဂံၢ်တၢတကပၤနီၤ, ဒီးတဲဖျါဝဲဒ်အံၤ ဒ်တၢ်သ့အိၣ်ဒီးအဝဲသ့ၣ်အသိးစ့ၢ်ကီး ကတြီဆၢဝဲလၢအဂ့ၤကတၢၢ်တစုန့ၣ်လီၤ. ကွဲးဝဲဒ်န့ၣ် ဒီးဖဲလါ February အသီ 10 2024 အနံၤန့ၣ် ဖဲဘံလ့ကီၢ်ဆၣ် လၢပသ့ၣ်ညါဝဲဒၣ်တးပီစခါအံၤန့ၣ် သုးမီၤစိရိၤကဘီယူၤ ဟဲတၢၤလီၤန့ၢ်ကဒီးအသုးတၢ်ဘိၣ်တဖၣ်န့ၣ်လီၤ. သုးမီၤစိရိၤကဘီယူၤဒုးသုးသ့ၣ်တဖၣ်အံၤန့ၣ် တချုးလၢအတၢၤလီၤတၢ်ဘိၣ်ဒံးဘၣ်န့ၣ် အဝဲဟးစၢ်ဝီၤရံၤဝဲဒၣ် အဝဲစခါခိၣ်အဃၢၤအဖီခိၣ်န့ၣ် အဝီ 10 ဒီးခးလီၤစ့ၢ်ကီးကျိဆဲးလၤသ့ၣ်တဖၣ် ဖီဖးသ့ၣ်တဖၣ်ဝံၤမးဒီးတၢၤလီၤဝဲတၢ်ဘိၣ်, ဒီးတၢ်တၢၤလီၤဝဲတၢ်ဘိၣ်သ့ၣ်တဖၣ်အံၤန့ၣ် အါတက့ၢ်န့ၣ် ပှၤလၢမၤန့ၢ်ဝဲဒၣ်န့ၣ် KNLA PDF တဖၣ်မၤန့ၢ်ဝဲလီၤ. ဒီးမၤလီၤတဲာ်ဝဲလၢသုးမီၤစိရိၤအသုးကလၢၤလၢအပူၤစခါပူၤတီတီန့ၣ် အိၣ်ဝဲဒၣ်လၢစး, ဒီးမီၤစိရိၤအသုးလၢအဟဲထီၣ်ဟံးန့ၢ်တၢ်ဘိၣ်သ့ၣ်တဖၣ်န့ၣ် ဟဲထီၣ်ဟံးဝဲတဘူၣ်ဘၣ်. အဝဲသ့ၣ်အတၢ်ဘိၣ်လၢလီၤတဲာ်ဖဲတၢ်ဘိၣ်ခိၣ်ထီ တၢ်ပူၤခိၣ်ထီသ့ၣ်တဖၣ်ဟဲထီၣ်ဟံးဝဲဒၣ်န့ၣ် ဘၣ်တၢ်ခိးခးဝဲသ့ၣ်ဒီး sniper အဃိန့ၣ် မီၤစိရိၤသုးသံဝဲဒၣ်ထီၣ်ဘးဝဲဒၣ်လွံၢ်ဂၤလံန့ၣ်လီၤ. အဝဲန့ၣ်အီၤဒုဒီး တၢ်ဂ့ၢ်န့ၣ်ကွဲးတုၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ, သုးက့တၢတကပၤ တၢ်ဂ့ၢ်တၢ်ကျိၤတၢ်ကစီၣ် ဒီးပကလဲၤကဒီးဝဲဒၣ်တၢ်ကစီၣ်ခံခါတခါ, ဘၣ်ထွဲဘၣ်ဃးဝဲဒၣ်ဒီးသုးက့ခံ, ပသ့ၣ်ညါဝဲလၢအဝဲ CNG အတၢ်ဒုးတၢ်ပိာ်ထွဲမ့ၢ်နီၤ, အဝဲန့ၣ်သုးမီၤစိရိၤသံဝဲဒၣ်အဂၤ 70 နီၤ, ဘၣ်ဒိဝဲ 50 တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ်ကွဲးဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU တီအူကီၢ်ရ့ၣ် ထီတထူၣ်ကီၢ်ဆၣ် စယၣ်ကၠံအဝ့ၢ် တၢ်ဒုးအံၤ, ဖဲလါ February 7 သီ 2024 ဂီၤခီ 4 နၣ်ရံၣ်တခီအဆၢကတီၢ်, ဒီးအဝဲတၢ်ဒုးစးထီၣ်ဝဲဖဲန့ၣ်, ဒီးတုၤဃီၤဝဲလၢ အဝဲလါ February 11 သီအနံၤန့ၣ် တၢ်ဒုးရှဲဝဲဒၣ်န့ၣ်လီၤ. ဖဲလါ February 7 သီ 2024 ဂီၤခီ 3 နၣ်ရံၣ် တုၤ 4 နၣ်ရံၣ် 4 နၣ်ရံၣ် တုၤ 4 နၣ်ရံၣ်တခီဆၢကတီၢ် ဂီၤခီဂီၤဂီၤဖဲန့ၣ် KNLA သုးက့နီၣ်ဂံၢ်ခံ သုးက့သၢ သုးက့ယဲၢ် ပာ်ဖှိၣ်ထီၣ်သး, ဒီးသုးက့ခံနီၤ ပရဲလီၤကျိဒုးယၤရဲၣ်ကျဲၤ ကျိၣ်ကညီၤအဖှဲးမ့ၢ်နီၤ, တမ့ၢ်ကျိၣ်ကညီၤ ကျိၣ်ကညီၤ ခီပညီပယီၤကိးလၢ ဖန်းစည်ဟိန်းသာ မ့ၢ်နီၤ, ခီပညီဒ်သိးတၢ်ကညီၤတၢ်ဖိသၣ်မ့ၢ်နီၤ, ခ့ယုၢ်ဘီၣ်သိၣ်ကညီၤတၢ်ဖိသၣ်ဒ်န့ၣ်, အဝဲကျိၣ်ကညီၤအဖှဲးနီၤ, ဖန်းစည်ဟိန်းသာ, ဒီးကိးဒၣ်စဲးလးမိၢ်အဖှဲးတဖၣ်မ့ၢ်နီၤ, စဲးလးမိၢ်အဖှဲးတဖၣ် ပာ်ဖှိၣ်ထီၣ်ဃုာ်အသးဒီး PDF သ့ၣ်တဖၣ်ဒီး BPLA သ့ၣ်တဖၣ်ဒီး တဲဝဲဒၣ် ထီၣ်ခးဝဲဒၣ်သုးမီၤစိရိၤအသုးတၢ်လီၢ်တဖၣ်အံၤန့ၣ်လီၤ. သုးမီၤစိရိၤအသုးတၢ်လီၢ်တဖၣ် ဒ်အမ့ၢ်ဝဲဒၣ် စယၣ်ကၠံအဝ့ၢ်ပူၤ အဝဲသုးမီၤစိရိၤ ခလရ 73 အသုးရ့ၣ်ဝဲၤလီၢ်ဒီးပၢၤကီၢ်စခါသ့ၣ်တဖၣ်မ့ၢ်ဂ့ၤ, ဒီးသုးမီၤစိရိၤ သိလ့ၣ်အကျဲလၢဝံစိာ်တီဆၢအတိၤ တၢ်လီၢ်ဟီၣ်ကဝီၤသ့ၣ်တဖၣ် ဘၣ်တၢ်မၤတဲာ်ကွံာ်ဝဲဒၣ်တိၤသ့ၣ်တဖၣ်န့ၣ်လီၤ. KNLA ဒီး PDF ဒီး BPLA မၤန့ၢ်ဝဲဒၣ်သုးမီၤစိရိၤအကျိချံပှၤသၣ် တၢ်အီၣ်တၢ်အီသ့ၣ်တဖၣ်လၢသုးမီၤစိရိၤပာ်ယူၢ်ဃာ်ဝဲ ဖဲသုးမီၤစိရိၤအသုးရ့ၣ် ဝဲၤလီၢ်အစခန်းပူၤန့ၣ်လီၤ. ဒီးတၢ်ဂုၤအဂၤ ဒီးသုးမီၤစိရိၤအလံာ်စရီ လၢအရ့ဒိၣ်အိၣ်ဝဲတဖၣ်န့ၣ် ဘၣ်တၢ်မၤန့ၢ်ဝဲခဲလၢာ်ခဲဆ့ နံၣ်ဃုာ်ဒီးတၢ်ဖိတၢ်လံၤဝံၤနီၤ တၢ်ဒွဲၣ်အူအီၣ်ကွံာ်ဝဲသုးမီၤစိရိၤအသုးကလၢၤအစခန်းတဖၣ်ခဲလၢာ်န့ၣ်လီၤ. ဒီးသုးမီၤစိရိၤအတိၤလၢဘၣ်တၢ်မၤဟးဂီၤတဘိန့ၣ် မ့ၢ်ဝဲဒၣ်တၢ်ကူနီၤ, တၢ်ကူအတိၤဒီး အဝဲတၢ်ကူအတိၤဒီးအဂ့ၢ်စခန်းသ့ၣ်တဖၣ်န့ၣ် ဘၣ်တၢ်ခးဖျိးကွံာ်ဝဲဒၣ်ခဲလၢာ်န့ၣ်လီၤ. တၢ်ဒုးကတီၢ် သုးမီၤစိရိၤကဘီယူၤဟဲခးလီၤဝဲတၢ်လၢသဝီပူၤ လၢကမျၢၢ်ကျါခဲလၢာ်ခဲဆ့န့ၣ် အဝီ 80 န့ၣ်လီၤ. ဒီးဆၢကတီၢ်ခဲအံၤ KNLA သုးက့နီၣ်ဂံၢ် 2 ဒီးသုးပာ်ဖှိၣ်တဖၣ် မူဒါဝံၤတၢ်မၤနၢၤအိၣ်ဝဲဒၣ်စ့ၢ်ကီးတဘျီဃီ တဘျီဃီနီၤ တၢ်လီၢ်တဖၣ်မုၢ်အံၤန့ၣ် KNLA အဝဲသ့ၣ်ထီၣ်ရှဲမၤပျီဝံၤဒီး မၤန့ၢ်တၢ်ဖိတၢ်လံၤဝံၤဒီး ခဲအံၤန့ၣ် သုးသဒၢကွံာ်အသးလံန့ၣ်လီၤ. တဲထဲန့ၣ်သုနၢ်ပၢၢ်လီၤမးနီၤ သုးသဒၢကွံာ်အသးလံန့ၣ်လီၤ. ဒီးမီၤစိရိၤသုးတကပၤ သံဝဲဒၣ်ခဲလၢာ်ခဲဆ့ 74 ဂၤ, သုးဒီးပၢၤကီၢ်ခဲလၢာ် 74 ဂၤ, ဘၣ်ဒိဝဲ 58 ဂၤ, ဒီးကမျၢၢ်သ့ၣ်တဖၣ်န့ၣ် မီၤစိရိၤတၢ်ခးလီၤကျိဖးဒိၣ်န့ၣ် သံဒီးဘၣ်ဒိထီၣ်ဘးဝဲလၢကယၤစ့ၢ်ကီး, တကးဘၣ်မဲာ်ညါ လၢ KNLA သုးပာ်ဖှိၣ်တၢ်ပၢၢ်ဆၢဖိတကပၤစ့ၢ်ကီး ဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ်ဃုဂၤ, ဒီးဘၣ်ဒိဝဲဒၣ် 12 ဂၤဃၣ်ဃၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ် ဒ်တၢ်ပာ်ဖျါတ့ၢ်လၢလာ်အသိး တၢ်ဂီၤတၢ်ဖီၣ်တနီၤ လၢတၢ်ပာ်ဖျါအီၤသ့ဒီးတၢ်ပာ်ဖျါဝဲ, လၢတၢ်ရ့ဒိၣ်လၢတၢ်တပာ်ဖျါဝဲတနီၤန့ၣ် တၢ်တပာ်ဖျါဝဲဘၣ်န့ၣ်လီၤ. ယဆိကမိၣ်န့ၣ်ဒုး တမ့ၢ်ယဆိကမိၣ်ဘၣ်နီၤ, အဝဲဒ်သိးလၢသ့ၣ်ညါထွဲဒီး ပှၤမၤန့ၢ်တၢ်ဖိတၢ်လံၤဒီဒူၣ်ညါပဒီပုၢ်ဝဲၢ် တပၣ်တမျိာ်သ့ၣ်တဖၣ်မးနီၤ, ကျိဖးဒိၣ်ဒ်သိးလၢ ဒ်သိးမဟာမိတ်အဖွဲ့လၢန့ၣ်သၢဖှဲးမၤဝဲန့ၣ်အသိးမးနီၤ, အဝဲဒ်န့ၣ်အသိးစ့ၢ်ကီးလၢပကညီ အဝဲ သုးမုၢ်ဒိၣ် KNLA တပၤစ့ၢ်ကီးမၤန့ၢ်ဝဲစ့ၢ်ကီးလီၤမးနီၤ. အဃိတၢ်န့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် အဝဲဒၣ်ပသ့ၣ်ညါဝဲလၢ KNLA သုးက့ 2 ဒီးသုးက့ 3 ဒီး PDF န့ၣ် ဟ့ၣ်ပလီၢ်ကဒီးဝဲဒၣ်ဒ်အံၤ, ခါလၢကဟဲဆူမဲာ်ညါန့ၣ် အဝဲတၢ်ကဟူးဂဲၤအါထီၣ်ဝဲဒုးယၤတၢ်ရဲၣ်တၢ်ကျဲၤလၢပရဲလီၤကျိ ဟီၣ်ကဝီၤတၢ်လီၢ်သ့ၣ်တဖၣ်အဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မ်သုကကတီၤထီၣ်သုသး ဒီးပလီၢ်သုပလီၢ်သး တၢ်လီၢ်လၢသု ကြၢးပလီၢ်သးဒီးသုစိသုသးတက့ၢ်. လီၤဆီဒၣ်တၢ် ပှၤလၢအမၤသကိးတၢ်ဒီးသုးမီၤစိရိၤ မၤလၢသုးမီၤစိရိၤစုဒုၣ်စုတီၤအဖီလာ်သ့ၣ်တဖၣ်န့ၣ် မ်ကပလီၢ်အသး ဒီးကထုးဖးက့ၤအသးဒီးသုးမီၤစိရိၤအတၢ်ဖံးတၢ်မၤ ဒီးကပာ်ဖှိၣ်မၤသကိးက့ၤတၢ်ဒီးထံဖိကီၢ်ဖိကမျၢၢ်အသုးတဖၣ်တက့ၢ်န့ၣ် မ့ၢ်တၢ်ဟ့ၣ်ပလီၢ်ဘၣ်သုလၢတၢ်ယူးယီၣ်ပာ်ကဲအါန့ၣ်လီၤ. ကွဲးဝဲဒ်န့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မးနီၤ, အဝဲ ဒ်ပှၤကလုာ်ဒူၣ်အသိး မၤန့ၢ်ဝဲဒၣ်တၢ်ပီးတၢ်လီတၢ်စုကဝဲၤအိၣ်အသိးန့ၣ် ပဝဲကညီဖိစ့ၢ်ကီးန့ၣ် ပမၤန့ၢ်လီၤ. ပကညီဖိခိၣ်နၢ်တနီၤနီၤန့ၣ် ထံၣ်ဆံးက့ၤပှၤကလုာ်အိၣ်စ့ၢ်ကီးမးနီၤ, ပာ်ဆံးက့ၤပှၤကလုာ် ဒီးတဲဒိၣ်ဝဲလၢပှၤကလုာ်အဂၤလီၤ. ကစၢ်တမၤထွဲတၢ်နီတမံၤအိၣ်ဝဲစ့ၢ်ကီးမးနီၤ. အဃိတၢ်န့ၣ် ခိၣ်နၢ်လၢ ထံၣ်ဆံးက့ၤအသုးမုၢ်သံၣ်ဘိ အပှၤကလုာ်တၢ်မၤတၢ် တၢ်လဲၤတၢ်က့ၤ ဒီးမၤသကိးတၢ်ဒီးပှၤကလုာ်မ့ၢ်တသ့ဘၣ်န့ၣ် မ့ၢ်ခိၣ်နၢ်လၢအဟးဂီၤဖးဒိၣ်တဂၤညါမးနီၤ. အဝဲန့ၣ် အိၣ်ဒီဒူၣ်လီၤ လၢပတၢ်ပၢၢ်ဆၢအကျါန့ၣ် တၢ်ထံၣ်ဆံးက့ၤပှၤကလုာ်မ့ၢ်ဂ့ၤ, တၢ်မၤသကိးက့ၤတၢ်ဒီးပှၤကလုာ်မ့ၢ်ဂ့ၤ, အဝဲတၢ်တၢၣ်ပီၣ်တၢၣ်ပီတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် မ့ၢ်ခိၣ်နၢ်လၢအဆၢကမၣ်အပှၤကလုာ်ဒီးအတၢ်လဲၤကျဲလၢအကမၣ်ဖးဒိၣ်တခါလီၤမးနီၤ. အဃိတၢ်န့ၣ် လၢပကညီဟီၣ်ကဝီၤပူၤနာ်က့ လၢတၢ်သ့တၢ်ဘၣ်အိၣ်ဒီးအဝဲသ့ၣ်အသိး ဖဲတၢ်သ့အိၣ်ဒီးအသိးန့ၣ် အဝဲတၢ်ဟူးတၢ်ဂဲၤအိၣ်ထီဘိလီၤ. သနာ်က့ တၢ်ခဲလၢာ်န့ၣ် တပာ်ဖျါသးလၢ social media ပူၤခဲလၢာ်ဘၣ်နီၤ. Social media စ့ၢ်ကီး တမ့ၢ်တၢ်လၢ ကဲထီၣ်တၢ်ဂံၢ်တၢ်ဘါ လၢတၢ်ဘျုးတၢ်ဖှိၣ်လၢပပှၤကလုာ်သုးမုၢ်သံၣ်ဘိ ဒူဖိသဝီဖိအဂီၢ် ထံဖိကီၢ်ဖိအဂီၢ်ခဲလၢာ်ဘၣ်. ဒီးတကပၤန့ၣ် မ့ၢ်တၢ်လီၤဃိလီၤဖျဲၣ်ဒီးတၢ်လၢဒုးဖျါထီၣ်စ့ၢ်ကီး ဒုၣ်ဒါတၢ်ဂံၢ်တၢ်ဘါန့ၣ် အိၣ်ဝဲစ့ၢ်ကီးအဃိန့ၣ် မ့ၢ်တၢ်လၢလီၤဘၣ်ယိၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးပကလဲၤကဒီးတၢ်ကစီၣ်လၢအလီၢ်ခံကတၢၢ်တခါ, တၢ်ကစီၣ်လၢအလီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ဘၣ်ထွဲဘၣ်ဃးဝဲဒၣ်ဒီး အဝဲ AA တကပၤ အတၢ်ခးလီၤဘျၢဝဲဒၣ်သုးမီၤစိရိၤအကဘီဒုးသုးသၢဘ့ၣ်မးနီၤ, အကဘီဒုးသုးထံသၢဘ့ၣ်တၢ်ဂ့ၢ်တၢ်ကျိၤ အကဘီဒုးသုးထံသၢဘ့ၣ်တၢ်ဂ့ၢ်တၢ်ကျိၤအံၤန့ၣ် တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးဒ် အဝဲမ့ၢ်ဖျိကလီၤတဲာ် အဝဲဒၣ် တၢ်ကစီၣ်န့ၣ်ဟဲလံဧါ. တၢ်ကစီၣ်တၢ်ပာ်ဖျါန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ဖဲလါ February 11 သီ, အဝဲ 12 သီ 2024 အနံၤမးနီၤ. ပသ့ၣ်ညါဝဲဒၣ်လၢ အဝဲဒၣ် အဝဲတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤမးနီၤ, တဲဝဲဒၣ် AA ခးလီၤဘျၢဝဲဒၣ်သုးမီၤစိရိၤကဘီထံသၢဘ့ၣ်အတၢ်ဂ့ၢ် ဖဲကိးဒၣ်လၢကုလတၢၣ်မ့ၢ်မးနီၤ, ကုလတၢၣ်ထံကျိန့ၣ် ကုလတၢၣ် ကလၢတၢ်အထံကျိန့ၣ်မ့ၢ်နီၤ, ကလၢတၢ်ထံကျိန့ၣ် ဖးထီဖိယဲမ့ၢ်နီၤ, ပဝဲမ့ၢ်ဒၣ် ပီၣ်လဲၣ်အဒ့တဒ့စ့ၢ်ကီးလၢသုအိၣ်သးမ့ၢ်နီၤ, ကလၢတၢ်ထံကျိ သုမ့ၢ်ဆီၣ်လီၤန့ၣ် သုကထံၣ်လီၤမ့ၢ်ဖဲန့ၣ်မ့ၢ်နီၤ, တၢ်ကဲထီၣ်သးန့ၣ် ဖဲကၠီၣ်တီၣ်န့ၣ်မ့ၢ်နီၤ, အဝဲဝ့ၢ်ဖိတဖျၢၣ်ခီၣ်ထံးဖဲန့ၣ် အဝဲတၢ်ကဲထီၣ်သးန့ၣ်ဒ်အံၤနီၤ, ရၢခၢၣ်ကီၢ်စဲၣ်လၢအမ့ၢ်ဝဲကၠီၣ်တီၣ်ကီၢ်ဆၣ်န့ၣ်နီၤ, ကၠီၣ်တီၣ်ကီၢ်ဆၣ်နီၤ, လၢအမ့ၢ်န့ၣ်အပီၢ်ဝး ကီၢ်ဆၣ်အပူၤ, ကၠီၣ်တီၣ်ကီၢ်ဆၣ်ဒီးပီၢ်ဝးကီၢ်ဆၣ်အပူၤ ပီၢ်ဝးသဝီအကပၤ sorry မ့ၢ်နီၤ, လၢသုးမီၤစိရိၤကဘီဆံသၢဘ့ၣ် AA ခးလီၤဘျၢဝဲဒၣ်နီၤ, ခီပညီ ရခိုင်တပ်တော် AA မ့ၢ်နီၤ, ရခၢၣ်သုးန့ၣ် ပာ်ဖျါထီၣ်ဃုာ်ဝဲဒီးတၢ်ဂီၤတၢ်ဖီၣ်ဒီးတၢ်အုၣ်ကီၤသးစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးဖဲလါ February အဝဲအခီၣ်ထံးကတၢၢ်တနွံ စးထီၣ်ဝဲလါ February ခီၣ်ထံးကတၢၢ်တနွံ 1 သီ 2023, 2024 န့ၣ်နီၤ, အဝဲအခီၣ်ထံးတနွံအတီၢ်ပူၤ ဒီးတၢ်ဒုးကဲထီၣ်ဝဲဒၣ်သ့တနွံကျၢၤ ဒီး AA ဒီးသုးမီၤစိရိၤ အဘၣ်စၢၤဘၣ်ဃးလၢထံတကပၤတၢ်ဒုး ခီပညီန့ၣ် ရေလမ်းကြောင်း စစ်ဆင်ရေးနီၤ, ခီပညီဒီးထံကျိ သုးမီၤစိရိၤအဟဲလၢထံကျဲသ့ၣ်တဖၣ်တၢ်ဒုးကဲထီၣ်ဝဲ ဒီး AA အသုးတဖၣ်ခိးခးဝဲဒၣ်သုးမီၤစိရိၤအကဘီထံလၢအဟဲနုာ်လီၤဃုာ်ဂဲၤဝဲလၢဟီၣ်ကဝီၤသ့ၣ်တဖၣ်န့ၣ်လီၤ. ထံကျိပီၣ်လဲၣ်ဒ့တဖၣ်ဒီး AA ရဲၣ်ကျဲၤဝဲဒုးယၤကျိၤကျဲအကလုာ်ကလုာ်အဃိ ဖဲလါ February 7 သီဒီး 8 သီအနံၤ 2024 အနံၤန့ၣ် တၢ်ဒုးန့ၣ်စးလၢ လါ February 1 သီတုၤဖဲအဝဲ 7 သီ 8 သီအနံၤတနံၤန့ၣ် သုးမီၤစိရိၤအကဘီဒုးသုးခံဘ့ၣ် ဒီးကဘီလၢအတီၢ်ဝဲဒၣ်သုးန့ၣ်တဘ့ၣ် ဒ်န့ၣ်မ့ၢ်နီၤ, ကဘီလၢအတီၢ်ဝဲဒၣ်သုးတဘ့ၣ် ခဲလၢာ်န့ၣ်သၢဘ့ၣ် ကဘီထံသၢဘ့ၣ်အံၤ ဖဲကၠီၣ်တီၣ်ကီၢ်ဆၣ်အပူၤနီၤ ကိးဒၣ်လၢအပီၢ်ဝးသဝီကပၤ ဘၣ်တၢ်ခးသဖှူဝဲသုးမီၤစိရိၤကဘီတဖၣ်အဃိ ကဘီထံသၢဘ့ၣ်လီၤဘျၢဝဲဒၣ်န့ၣ်လီၤ. တဲဝဲဒၣ် ဖဲတၢ်ဒုးကဲထီၣ်ဘၣ်တၢ်ခးအဆၢကတီၢ်န့ၣ်မ့ၢ် သုးမီၤစိရိၤကဘီထံသၢဘ့ၣ်အခါန့ၣ် သုးမီၤစိရိၤအကဘီထံလၢအဂၤသ့ၣ်တဖၣ် လွံၢ်ဘ့ၣ် ဟဲဒ်သိးကမၤစၢၤက့ၤဝဲဒၣ်အသုးသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ AA တကပၤရဲၣ်ကျဲၤပာ်ဒုးယၤရဲၣ်ကျဲၤ ဒီးအတၢ်သ့တၢ်ဘၣ်သ့ၣ်တဖၣ်ခိးသဂၢၢ်ခးဆၢဝဲဒူဒူအဃိ မီၤစိရိၤကဘီလၢအဂၤလွံၢ်ဘ့ၣ်န့ၣ် ဘၣ်ဒိဒီး ဟဲသုးဘူးအသးဒီး အကဘီလၢဘၣ်တၢ်ခးဖှိၣ်အီၤသၢဘ့ၣ်န့ၣ် ဟဲဝဲတဘူၣ်ဘၣ်န့ၣ်လီၤ. ဒီးမီၤစိရိၤတကပၤစ့ၢ်ကီး မၢလီၤစ့ၢ်ကီးဝဲအကဘီယူၤဒုးသုး helicopter သ့ၣ်တဖၣ်ဟဲခးလီၤတၢ် ဒီး jet ကဘီယူၤတဖၣ်တၢၤလီၤတၢ်လၢထံကျိကၢၢ်ခိၣ်ဝးဝးတရံးန့ၣ်လီၤ. ဘၣ်ဆၣ်သနာ်က့ ဖဲတၢ်ခးနးခးလိာ်သးအဆၢကတီၢ်အခါန့ၣ် ဖဲသုးမီၤစိရိၤကဘီထံသၢဘ့ၣ်အံၤန့ၣ် ဘၣ်တၢ်ခးအီၤ AA ခးဝဲဒၣ် သ့ၣ်ညါဝဲလၢကလီၤဘျၢအစဲးခိၣ်လၢၢ်သ့ၣ်တဖၣ်ကဲၤထီၣ်အူထီၣ်ဝဲလၢကဘီပူၤအခါန့ၣ် တဲဝဲဒၣ် ဖဲန့ၣ်တၢ်ဟ့ၣ်ပလီၢ်ဝဲဒၣ်မီၤစိရိၤအသုးသ့ၣ်တဖၣ် လၢကပာ်လီၤက့ၤတၢ်စုကဝဲၤ ဒီးကယူၤထီၣ်နီၣ်တယၢ်အဝါဒီး အဝဲသ့ၣ်ကပာ်လီၤဝဲဖဲန့ၣ်အခါန့ၣ် ပသ့ၣ်ညါဝဲဒၣ်လၢ AA န့ၣ်ကိးဝဲသ့ၣ်လၢ speaker ခီပညီန့ၣ် လၢ online speaker ဝံၤန့ၣ် ကိးဝဲဒၣ်သၢဘျီညါ ဘၣ်ဆၣ်သနာ်က့န့ၣ် ဒီးမီၤစိရိၤအသုးသ့ၣ်တဖၣ်န့ၣ် တဲဝဲဒၣ် တဒိးနၢ်ဘၣ် အဝဲဆိကမိၣ်ဝဲလၢသကိးဟဲလူၤအီၤလံ ဒီးကဘီယူၤစ့ၢ်ကီးခးဆၢလံအဃိန့ၣ် တဒိးနၢ်ဘၣ်ဒီး ဖဲန့ၣ်န့ၣ် ခိးက့ၤခးဆၢကဒါ AA ဒီးတၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်တုၤလၢတၢ်ခးလီၤဘျၢဝဲကဘီတစုန့ၣ်လီၤ. ဒီးတုၤမ့ၢ်ဖဲမီၤစိရိၤကဘီဒုး helicopter ဟဲခးလီၤတၢ်ဆၢကတီၢ်န့ၣ် AA အသုးဖိ သံဝဲဒၣ်လွံၢ်ဂၤဒီးဘၣ်ဒိဝဲဒၣ်ဃုဂၤန့ၣ်လီၤ. တကးဒံးဘၣ်အမဲာ်ညါ တုၤလၢ အဝဲကဘီယူၤသ့ၣ်တဖၣ်က့ၤဝံၤအလီၢ်ခံ တၢ်ဟ့ၣ်ကဒီးမီၤစိရိၤသုးလၢအိၣ်တီၢ်ဝဲလၢအကဘီထံပူၤသ့ၣ်တဖၣ်လၢတၢ်ခးအီၤန့ၣ် တၢ်ဆၢကတီၢ်ယံာ်ဝဲတခီနၣ်ရံၣ်လၢတၢ်ခွဲးတၢ်ယာ်လၢ အတၢ်ဟ့ၣ်အီၤလၢကပာ်လီၤဝဲတၢ်စုကဝဲၤ ဘၣ်ဆၣ်သနာ်က့တပာ်လီၤဝဲဘၣ်အဃိ AA သ့ၣ်တဖၣ်ဂုာ်ကျဲးစၢးခးဝဲတုၤကဘီသ့ၣ်တဖၣ်လီၤဘျၢဝံၤ မီၤစိရိၤအသုးတနီၤသံလီၤအုးသံဝဲအိၣ်ဒီးတနီၤန့ၣ် တဲဝဲဒၣ် ပီၢ်က့ၤထံဟဲလၢကၢၢ်ကပၤဒီး ဟဲလၢဃၣ်နံၤ ဖဲန့ၣ်အခါ AA သုးသ့ၣ်တဖၣ်ဘၣ်မၤစၢၤက့ၤအဝဲသ့ၣ်န့ၣ်လီၤ. လၢ AA သုးလဲၤမၤစၢၤဝဲမီၤစိရိၤအသုးလၢအဟဲပီၢ်ထံအခါန့ၣ် မီၤစိရိၤအသုးတကပၤ ကဘီယူၤဟဲလူၤခးကဒီးဝဲ ခးလီၤဘျၢ ခးတံၢ်လီၤကဒီးဝဲအသကိးလၢအကူထံသ့ၣ်တဖၣ် လူၤခးသံဝဲအပၢမုၢ်အခါန့ၣ် AA သုးဘၣ်သံကဒီးဖဲအကျါတဂၤန့ၣ်လီၤ. ခီပညီန့ၣ် ပှၤဒ်အံၤ ဒီးဒၣ်လၢပှၤသ့ၣ်တဖၣ်တလီၤဆီလၢၤဘၣ်န့ၣ် အသ့ၣ်လူၤခးသံဝဲလီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ AA အပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒ်အံၤမ့ၢ် ရၢခၢၣ်ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ်မ့ၢ်နီၤ ဖဲန့ၣ်အဆၢကတီၢ်ခါန့ၣ် မီၤစိရိၤသုးသ့ၣ်တဖၣ်န့ၣ် မ့ၢ်ဖဲတၢ်ကိးသတြီဝဲသ့ၣ်ဆၢကတီၢ်လၢပာ်လီၤစုကဝဲၤဒီးယူၤထီၣ်နီၣ်တယၢ်ဝါန့ၣ် ဘၣ်တဘၣ်န့ၣ် အဝဲသ့ၣ်တသံဘၣ်ဘၣ် ဒီးတကးဘၣ်အမဲာ်ညါန့ၣ် တဲဝဲဒၣ် ပဖီၣ်မ့ၢ်န့ၢ်နာ်က့ ပကဟုကယာ်အဝဲသ့ၣ်ဒ်သုးတၢ်သိၣ်တၢ်သီအိၣ်ဝဲအသိး ဂ့ၤဂ့ၤဘၣ်ဘၣ်န့ၣ်လီၤ. ပှၤလၢအဟဲပူၤဖျဲးက့ၤဝဲအံၤကအိၣ်လၢစှၤဂၤလီၤ. ဒီးဘၣ်ဒိဘၣ်ထံးအံၤန့ၣ် ပတမၤသံဘၣ် ဒ်သုးတၢ်သိၣ်တၢ်သီအိၣ်ဝဲအသိး ဘၣ်တၢ်မၤအဝဲလၢတၢ်ဘျၢတၢ်မၤပနီၣ် ဒ်သုးတၢ်သိၣ်တၢ်သီအိၣ်ဝဲအသိးန့ၣ်လီၤ. လၢတၢ်န့ၣ်အဃိ တကးဘၣ်မဲာ်ညါန့ၣ် AA ကွဲးကဒီးဝဲဒၣ်ဒ်အံၤ, စးထီၣ်ဝဲလၢ AA တၢ်ပၢၢ်ဆၢအိၣ်ထီၣ် တၢ်ဖီၣ်ထီၣ်စုကဝဲၤ တၢ်စံၣ်စိၤတဲစိၤလၢရၢခၢၣ်တၢ်စံၣ်စိၤတဲစိၤအပူၤ မ့ၢ်တၢ်စိကတၢၢ်တဘျီလၢဖဲလါ February 8 သီ 2024 အနံၤန့ၣ် ရၢခၢၣ်ခးလီၤဘျၢဝဲသုးမီၤစိရိၤကဘီယူၤဒုးသုးသၢဘ့ၣ်အဂ့ၢ်န့ၣ်လီၤ. ဒီးကဘီယူၤတဖၣ် ခးလီၤတၢ်အဝဲသ့ၣ်ဖဲန့ၣ်အခါ တဲဝဲဒၣ်မးနီၤ AA သုးဖိသ့ၣ်တဖၣ်ဘၣ်သံအိၣ်ဝဲဒၣ်တကးဘၣ်မဲာ်ညါဘၣ် ဟ့ၣ်လီၤက့ၤအသးသမူဖဲတၢ်ခးလီၤတၢ်ဆၢကတီၢ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ် မီၤစိရိၤကဘီသ့ၣ်တဖၣ်လၢအဟူးဂဲၤလၢထံကျဲ ပီၣ်လဲၣ်တြူာ်ပီၣ်လဲၣ်ဒ့သ့ၣ်တဖၣ်အံၤန့ၣ် ထီဘိန့ၣ် အဝဲသ့ၣ်မ့ၢ်ဟဲထီၣ်ဝဲဒၣ်လၢ အဝဲပသ့ၣ်ညါဝဲဒၣ်လၢ အဝဲ ကိးဝဲဒၣ်လၢထံကျိမံၤလၢ ကလၢတၢ်အထံကျိပူၤန့ၣ် အဝဲသ့ၣ်န့ၣ်ခးတပျီၤတၢ် ဒီးအသိဒူသဝီလၢအိၣ်ဆီလီၤသးလၢပသ့ၣ်ညါဝဲဒၣ်လၢ ထံကျိကၢၢ်ခိၣ်သ့ၣ်တဖၣ်န့ၣ် လူၤခးဝဲ ခးဆူဝဲဒီးကျိဖးဒိၣ်ဒီးမျိာ်သ့ၣ်တဖၣ် တဘျီတခီၣ်န့ၣ် ပတုာ်ဝဲဒၣ်ကဘီသ့ၣ်တဖၣ်လၢကၢၢ်ခိၣ်ဒီး နုာ်လီၤဝဲလၢသဝီပူၤဝံၤ ဖီၣ်ဝဲသဝီဖိလၢတၢ်ကမၣ်သ့ၣ်တဖၣ်တအိၣ်ဘၣ် ဒီးမၤသံဝဲကူးဝဲကီး ဒ်ပူၤကွံာ်အသိးစ့ၢ်ကီး ပှၤမုၣ်ပှၢ်မုၣ်ကမဲတဒွးဝဲဘၣ်ဒီးမၤသံဝဲအိၣ်ဝဲအဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကဲထီၣ်သးလၢရၢခၢၣ်တကပၤန့ၣ်လီၤ. ဒီးလၢပကညီတကပၤဒီး ခဲခဲဒီးပသ့ၣ်ညါလီၤမးနီၤ အဝဲဒ်လဲၣ်ဒ်လဲၣ်လၢကီးတရံးတကပၤဒီးတၢ်ဒုးဆူၣ်ထီၣ်လီၤ. ကီးတရံးတကပၤန့ၣ် ပှၤတဲအါဂၤအါမံၤလီၤမးနီၤ သနာ်က့ပတတဲထီၣ်ဘၣ်မးနီၤ ပတတဲတၢ်နီတမံၤဒ်ပသ့ၣ်ညါအသိးဒီး ခဲန့ၣ်ပှၤလၢ တီၢ်တၢ်ဖဲန့ၣ်ဒိၣ်ကတၢၢ်ဒီး မ့ၢ်ဝဲဒၣ် KNLA သနာ်က့လၢအကျါန့ၣ် KTLA ပၣ်ပူၤဂၤပူၤဂၤမးနီၤ ပှၤတီခိၣ်ရိၣ်မဲဒၣ်သုးခိၣ်လၢ်ဖိဒီး သုးခိၣ် အဝဲရွှေအိုးဒီးပၣ်လၢပှၤကျါအံၤမးနီၤ သနာ်က့လဲၤပိာ်ပှၤခံလီၤမးနီၤ အဝဲဘၣ်မနုၤအဃိလဲၣ်န့ၣ် တၢ်ဂ့ၢ်န့ၣ်ပတတဲလၢၤဘၣ် ဒီးသနာ်က့အီၤဒ်န့ၣ် အဝဲသ့ၣ်အီၤဒ်န့ၣ် အဲၣ်ဒိးဝဲလၢ ဒ်တၢ်ကစီၣ်ပာ်ဖျါအသိးဒီး ပကပာ်ဖျါန့ၢ်အီၤဒ်န့ၣ်လီၤမးနီၤ ခီပညီလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢ်ကွဲးလီၤဒီးကွဲးလီၤဝဲဒၣ်လၢ KNLA PDF လီၤမးနီၤ သနာ်က့ပှၤလၢအပၣ်န့ၣ်ဒီး တမ့ၢ်ထဲလၢ KNLA PDF ဘၣ် ပသ့ၣ်ညါန့ၣ် DKBA ပၣ်ယံၤ KTLA ဒီးပၣ်ယံၤ ဒီး ပၣ်စ့ၢ်ကီးဝဲဒၣ်ဒီး အဝဲဒၣ်ပကတဲလဲၣ် DKBA န့ၣ်ခံဖုလၢာ်လီၤမးနီၤ မ့ၢ်တဲလိၤလိၤန့ၣ် ဒီးအဝဲဒၣ် KNDO န့ၣ် ပၣ်စ့ၢ်ကီးလီၤမးနီၤ အဝဲတၢ်ဒုးဝဲန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါဆၢကတီၢ်ဖၢမုၢ်န့ၣ် ပဘၣ်ကွၢ်လၢသုးမုၢ်သံၣ်ဘိသ့ၣ်တဖၣ်တၢ်ဟူးတၢ်ဂဲၤ ဒီးတၢ်အိၣ်သးအဖီခိၣ်လၢအဝဲသ့ၣ်တၢ်အိၣ်သးန့ၣ်နီၤ ပကနၢ်ပၢၢ်အဝဲသ့ၣ်စ့ၢ်ကီးန့ၣ်လီၤ. တမ့ၢ်တၢ်ဆၢကတီၢ်လၢပကဘၣ်မၤလၢာ် တၢ်ဆၢကတီၢ်လၢပကဘၣ်ကွၢ်ဟ့ၣ်ထီဒါလိာ်သးဘၣ်. အဃိန့ၣ်မ့ၢ်တၢ်ဆၢကတီၢ်လၢအယံာ်န့ၣ်လီၤ. ပမ့ၢ်တဃူတဖိးဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်, တၢ်ကွၢ်တလီၤဘၣ်လၢကလုာ်ဒူၣ်အဂၤစ့ၢ်ကီး မ့ၢ်စ့ၢ်ကီးလီၤမးနီၤ. အဃိန့ၣ် ကလုာ်ဒူၣ်ခဲခဲအံၤလၢသ့ၣ်ဟူးဂဲၤသ့ၣ်တဖၣ်န့ၣ်အီၤဒုဒီး ဟူးဂဲၤဝဲလီၤ. ဒီးပဝဲကညီဖိန့ၣ်အီၤကြၢးလၢပဘၣ်ဟူးဘၣ်ဂဲၤ ဟံၣ်ဖိဃီဖိတဒူၣ် ပမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်န့ၣ် ဟံၣ်ဃီဃၢလၢအဂၤန့ၣ် ကွၢ်တလီၤဘၣ်လီၤမးနီၤ. အဃိန့ၣ် ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, ဒီးကမ့ၢ်ပှၤလၢကစၢဖှိၣ်ဒီးလဲၤသကိးတၢ်လၢတၢ်ဃူတၢ်ဖိးမးနီၤ. တၢ်ပညိၣ်ကမ့ၢ်တမံၤဃီဒီးတၢ်မၤန့ၣ် ကမ့ၢ်စ့ၢ်ကီးဘၣ်မ့ၢ်တၢ်တမံၤဃီမးနီၤ. တၢ်ပညိၣ်တမံၤဃီ တၢ်မၤစ့ၢ်ကီးမ့ၢ်တဂၤတမံၤဒီး တၢ်နာ်န့ၣ် တၢ်ကနာ်ဝဲလၢကမျၢၢ်လီၤ. တၢ်တနာ်လၢပှၤဂၤမးနီၤ. ကမျၢၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်လၢအနာ်လီၤဝဲန့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုလၢအဂ့ၤကတၢၢ်န့ၣ် မ့ၢ်တၢ်ဆၢဂ့ၤသုလၢအဂ့ၤကတၢၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ.